ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤ လါအ့ဖြ့ၣ် 23 သီ 2025 တၢ်ကစီၣ်ခံဘိတဘိ ပကတဲတၢ်ဒုးတၢ်ယၤလၢ Russia ဒီး Ukraine အဂ့ၢ်န့ၣ်လီၤ. တၢ်ကစီၣ်ဒီးမ့ၢ်ဘၣ်တဲဒီး အအိၣ်ဒီဒူၣ်ညါ, တဲက့ၤတဝးလၢၤ အဝဲ သနာ်က့ ယကတဲအီၤလၢယတဲညီနုၢ်အီၤသ့ၣ်တဖၣ်လီၤမ့ၢ်နီၤ. ယမၤန့ၢ်တၢ်ကစီၣ် original လၢကအိၣ် YouTube တၢ်မူဖီလာ်န့ၣ် လဲၤကွၢ်ဝဲဒၣ်သ့မ့ၢ်နီၤ. ဖဲအံၤန့ၣ် သမူသကိးသ့ၣ် ပကတဲန့ၢ်လိာ်သး update သး တဘျီကဒီးလံနီၤ. အဝဲ ပနၢ်ဟူဝဲဒၣ်လၢတၢ်ဘှ့ၣ်တၢ်ဘှီၣ်တပျၢ်ဘၣ်ဃးဝဲဒၣ်လၢ Donald Trump မၤဝဲဒၣ် အဝဲဒၣ် peacemaker, peacekeeper လၢ Russia ဒီး Ukraine အဘၢၣ်စၢၤန့ၣ်နီၤ. အဝဲ Donald Trump သးပှၢ်တၢ်ဒီးအသီတဘျီဒီးလံ. Donald Trump သးပှၢ်တၢ်လံ. အဝဲအသးပှၢ်နာ်က့န့ၣ် ထံသူၣ်ထံသးန့ၢ်ဘၣ် သးထီၣ်တၢ်ခဲခဲလီၤ. ဖဲဖဲအံၤန့ၣ်နီၤ နကထံၣ်ဝဲဒၣ်ကွဲးဝဲဒၣ်လၢ Trump န့ၣ် သးပှၢ်တၢ် အသီတဘျီ သးပှၢ်တၢ်မတၤဂၤလဲၣ် သးပှၢ်ဝဲဒၣ် Zelensky ခီဖျိသးလၢ Ukraine န့ၣ်နီၤ အဝဲတတူၢ်လိာ်ဝဲဒၣ် Donald Trump အ proposal တဘျီညါအံၤဘၣ်. Donald Trump အဝဲအ proposal အဝဲလၢ ပတဲတမံၤလၢအဝဲ ဟ့ၣ်လီၤဝဲဒၣ် တၢ်ကလုၢ်မ့ၢ်နီၤ လၢအဃ့ဝဲဒၣ်လၢခဲခဲအံၤ တၢ်တဲသကိးတဘျီညါအံၤန့ၣ် Ukraine ဂ့ၢ်လိာ်ဝဲ, ဒီးတမ့ၢ်ထဲ Ukraine ဂ့ၢ်လိာ်ဘၣ်, Europe နာ်က့တတူၢ်လိာ်ဝဲစ့ၢ်ကီးဘၣ်. Europe ဒီး Ukraine ခံကပၤလၢာ်န့ၣ် ဂ့ၢ်လိာ်ဝဲဒၣ်န့ၣ်လီၤ. တၢ်နွံထံၣ်လၢပကတဲလိာ်သးမ့ၢ်နီၤ, အအိၣ်ဝဲဒၣ်နွံထံၣ်လၢ Donald Trump ဃ့ဝဲဒၣ်လၢ Ukraine ကဘၣ်မၤထွဲဝဲဒၣ်. ပမ့ၢ်တဲဝဲဒၣ်လၢ Ukraine ကဘၣ်မၤထွဲဝဲဒၣ်ဒီး Donald Trump ဃ့ဝဲဒၣ်န့ၣ် တၢ်ဃ့သ့ၣ်တဖၣ်န့ၣ် အဟဲလၢမၤအိၣ်လဲၣ်, အဟဲဝဲဒၣ်လၢ Russia အိၣ်န့ၣ်လီၤ. ဒ်သိးပတဲန့ၣ် ခဲခဲန့ၣ် အဝဲဒၣ် တမ့ၢ်လၢအဝဲဒၣ် အမဲရကၤဂာ် Russia ဘၣ်မ့ၢ်နီၤ, Russia ဂာ်ဝဲဒၣ်အမဲရကၤန့ၣ်လီၤနီၤ. ယတဲဒ်အံၤ သုကနၣ်မုာ်မုာ်သ့ၣ်ညါဘၣ်, ပှၤကလၢနၢ်မ့ၢ်တမုာ်ဝဲကျါတဟးထီၣ်ကွံာ် ကနၣ်မ့ၢ်မုာ်ကျါတဆဲးကနၣ် သုကန့ၢ်ဘၣ်တၢ်ဂ့ၢ်တၢ်ကျိၤ, မုၢ်မဆါတနံၤညါန့ၣ် အမဲရကၤ position အိၣ်ဝဲဒၣ်တၢ်လီၢ်ဖဲလဲၣ်မ့ၢ်နီၤ. အဝဲတမ့ၢ်လၢဟဲတဲဆါဘၣ်, ဒီးတၢ်ကစီၣ်တဲဝဲဒၣ်ဒ်န့ၣ်လီၤ. ဒီးမၤသးနီၢ်ကီၢ်လီၤနီၤ. အဝဲ ပကတဲဝဲဒၣ်လၢ Donald Trump သးပှၢ်တၢ်သီတဘျီလံ, ဒီးတၢ်ဂ့ၢ်နွံထံၣ်န့ၣ်လီၤ. ဒီးကိးမုၢ်နံၤန့ၣ်ခးလိာ်သးလီၤ. တၢ်ခးအါန့ၣ် ပတတဲလၢအဂ့ၢ်ဘၣ်, ခးကိးမုၢ်နံၤသံဆါကိးမုၢ်နံၤလီၤမ့ၢ်နီၤ. တၢ်ဂ့ၢ်ကဲထီၣ်သးလၢမဟါကအု 23 သီနီၤ, 23 သီလၢအဝဲသ့ၣ်အိၣ်တခီပၤန့ၣ် ပတဲတ့ၢ်မးလၢလါအ့ဖြ့ၣ် 23 သီန့ၣ်နီၤ, အနီၢ်ကီၢ်န့ၣ် ဒ်သိးပတဲဝဲဒၣ်န့ၣ် Marco Rubio ဒီးအဝဲဒၣ် Keith Kellogg ဒီးကလဲၤထံၣ်လိာ်သးဒီး France အ Foreign Minister Italy ဒီး Germany နီၤ, ထဲခိၣ်နၢ်ဒိၣ်ထီလဲၤလီၤ ကလဲၤထံၣ်လိာ်သးလၢ London လၢကီၢ် Italy န့ၣ် အသီတဝီ ဒီးဘၣ်သ့ၣ်သ့ၣ်အကတၢၢ်တဝီ လၢအဝဲသ့ၣ်ကမၤဝဲဒၣ် တၢ်ပတုာ်တၢ်ခး ဒီးတၢ်ဒုးဝံၤဝဲဒၣ်လၢ Russia ဒီး Ukraine ဒ်သိးပတဲသးမဟါကအုမ့ၢ်ဧါ, အစဲဒၣ်ဝဲဒၣ်တၢ်ဆၢကတီၢ်န့ၣ် 23 သီအ့ဖြ့ၣ်န့ၣ် ကဘၣ်ထံၣ်လိာ်သး, ဘၣ်ဆၣ်သနာ်က့တချုးလၢအလဲၤဒံးဘၣ်န့ၣ် ခီဖျိသးလၢ တၢ်ဂ့ၢ်နွံထံၣ်လၢ Donald Trump မၢဝဲဒၣ် Ukraine ကဘၣ်မၤဝဲဒၣ်န့ၣ် အဝဲ Telegram တၢ်ကစီၣ် Financial Times, Washington Post တၢ်ကစီၣ်တဘျုးခါညါ ဟဲပၢၢ်လီၤဝဲဒၣ်လၢ အဖျါထီၣ်ဆိမ့ၢ်နီၤ, အလၢအဖျါထီၣ်ဆိအဖီခိၣ်န့ၣ်ဒီး Ukraine သ့ၣ်ညါဆိဝဲဒၣ် Europe ထံကီၢ် super power သ့ၣ်တဖၣ်န့ၣ် လၢပတဲတ့ၢ်မးလၢအ take active ဟူးဂဲၤဝဲဒၣ်ဘၣ်ဃးလၢ Ukraine တၢ်ဒုးကဲအံၤ ရဲၣ်တၢ်ကျဲၤတၢ်သရၢ တၢ်လၢပကိးညီနုၢ်န့ၣ် ပထံၣ်ဝဲဒၣ်န့ၣ် အဝဲဒၣ် Germany အဝဲဒၣ် France, Italy ကျါလီၤမ့ၢ်နီၤ, အဝဲဟူးဂဲၤအါတစဲးဖိ ဘၣ်သရၢန့ၣ် တတူၢ်လိာ်စ့ၢ်ကီးဝဲဒၣ်ဘၣ် ဒီး Europe အခိၣ်လၢ အဝဲဒၣ် တၢ်ပိာ်မုၣ်ဂၤန့ၣ် Ursula von der Leyen တဂၤန့ၣ်နာ်က့န့ၣ် တတူၢ်လိာ်ဝဲဘၣ် တထံၣ်ဃုာ်ဝဲဘၣ်အဖီခိၣ်န့ၣ်ဒီး မ့မ့ၢ်ဒ်န့ၣ်ဒီး တၢ်တဲသကိးတကဲထီၣ်ဘၣ် အဃိသတးန့ၣ်ဒီး တကဲထီၣ်ကဒီးဘၣ်န့ၣ်လီၤ. အဃိန့ၣ် အဝဲဒၣ် Marco Rubio လၢအကဲဝဲဒၣ် အမဲရကၤ foreign minister န့ၣ် လဲၤလီၤတတုၤလၢၤဘၣ် ဒီး Keith Kellogg န့ၣ်က့လဲၤတတုၤဘၣ် တဝီညါအံၤန့ၣ် Steve Witkoff တလဲၤဘၣ်မ့ၢ်နီၤ, Steve Witkoff န့ၣ် ဘၣ်မနုၤအဃိလဲၣ် တၢ်ဝ့ၤဖးလၢအပူၤကွံာ် မဟါကအုတနွံ အဝဲလဲၤထံၣ်သး Putin ဟဲက့ၤကတိၤအဲၣ်ဒိးမနုၤ အဝဲဒၣ် အမဲရကၤကီၢ်ပူၤကဒဲဒဲဒၣ်ဝဲလီၤ, လၢအဝဲဒၣ် ပှၤမၤထံရူၢ်ကီၢ်သဲး ပခိၣ်ပနၢ် ပဒိၣ်ပှၢ်ဆ့ၣ်နီၤလၢ parliament ပူၤသ့ၣ် ထံၣ်ဝဲဒၣ်လၢအတကြၢးဘၣ် ပှၤတဂၤအံၤန့ၣ် တကြၢးဝဲဒၣ်ကဘၣ်ကျဲၤတၢ်ဘၣ် နၢ်ပၢၢ်တၢ်နီတမံၤဘၣ်မ့ၢ်နီၤ, တနၢ်ပၢၢ်ဘၣ်ဃးလၢ history အဝဲဒၣ် geography အတၢ် conflict လၢ Russia Ukraine အတသ့ၣ်ညါဘၣ် ဟဲက့ၤတဲတၢ်တမျိုးတဖၣ်အဃိသတးန့ၣ်ဒီး တဝီညါအဝဲတလဲၤလၢၤဘၣ်, အတလဲၤလၢၤဘၣ် ဒီးအလဲၤက့ၤဝဲဒၣ်လၢ Keith Kellogg နာ်က့န့ၣ် အကဲထီၣ်ပှၤဟ့ၣ်ကူၣ်တၢ်စ့ၢ်ကီး, ဒီးခဲကတနွံန့ၣ် တဲဝဲဒၣ်လၢ Steve Witkoff န့ၣ် ကလဲၤလီၤကဒီးဝဲဒၣ်ထံၣ်လိာ်သးဒီး Putin ဒီး လီၤကလဲၤတမၤမနုၤလဲၣ် သ့ၣ်ညါဘၣ် ကလဲၤထံၣ်လိာ်သးဒီး Putin ဒီးမ့ၢ်နီၤ, အဝဲအံၤလၢ Donald Trump သးပှၢ်တၢ်ဒီးအသီတဘျီလံ အဝဲခံဘျီတဘျီဖးဒိၣ်ကံလၢ Donald Trump ကိၣ်လိာ်ထီၣ်ဝဲဒၣ် Zelensky တဘျီဘျီန့ၣ် ဟဲပတြၢၤဝဲ တဘျီဘျီဒီးဟဲသးပှၢ်ထီၣ်ဝဲသနာ်က့ဒီး ခီဖျိသးလၢယတဲတၢ်န့ၣ် နတမၤထွဲဘၣ် ဒီးနဂ့ၢ်လိာ်ဝဲဒၣ် တၢ်အိၣ်ဖှိၣ်တၢ်တဲသကိးတဘျီညါအဃိန့ၣ် Donald Trump သးထီၣ်န့ၣ်လီၤ. အဝဲန့ၣ်ဒ်တကမၣ်ဘၣ်လီၤ. ပကတဲလၢ ယကဒုးနဲၣ်ဝဲဒၣ် တၢ်ဂီၤတခါနီၤ, ယကတဲတစဲးဖိလီၤ. အဝဲအံၤ တၢ်တခါအံၤန့ၣ် နကထံၣ်ဝဲဒၣ်လၢကီၢ်အဲကလံးနီၤ တနံၤညါအံၤန့ၣ် အဝဲအဲကလံးအကီၢ်ခိၣ် Keir Starmer ဒီးအဝဲဒၣ် New Zealand အကီၢ်ခိၣ် Christopher မတၤဒ်လဲၣ် Christopher ဒီး Christopher လံတၢ်ခံဂၤမ့ၢ်နီၤ အဝဲလၢဂၤအံၤန့ၣ် New Zealand အကီၢ်ခိၣ် လဲၤအဝဲလဲၤလီၤကွၢ်တၢ်လၢ မ့ၢ်မနုၤလဲၣ် အဲကလံးန့ၣ် အအိၣ်ဝဲဒၣ်ဒီး camp လၢအဝဲသ့ၣ် train ဝဲဒၣ် Ukraine သုးထီၣ်တၢ်ဒုးဒုးတၢ်မနုၤမတၤမ့ၢ်နီၤ ဒ်သိးနထံၣ်အသိးန့ၣ်န့ၣ် ဒီးအဝဲလဲၤဒုးနဲၣ်ဝဲဒၣ် အဝဲဒၣ် New Zealand န့ၣ်လၢလဲၤ ကွၢ်ပၠးဝဲဒၣ်မ့ၢ်နီၤ ခဲကဲန့ၣ် အဝဲကီၢ်အဲကလံးန့ၣ် train စ့ၢ်ကီးဝဲဒၣ် Ukraine အသုးသ့ၣ်တဖၣ်န့ၣ် လၢထီၣ်တၢ်မၤလိလၢအကီၢ်န့ၣ်လီၤ. တဲဝဲဒၣ်ကဲန့ၣ် ခဲကဲအံၤမၤသးလၢ တၢ်ယီၤထီၣ်လံမ့ၢ်နီၤ တၢ် snow သ့ၣ်မတၤသ့ၣ်တပီၢ်အိၣ်လၢၤဘၣ်အဃိန့ၣ် ကွၢ်လီၤဂာ် summer time လီၤမ့ၢ်နီၤ အဲကလံး ယဆိကမိၣ်အဲကလံး summer time နီၤ ယတသ့ၣ်ညါလီၤတံၢ်ဘၣ်န့ၣ် ယကွၢ်လၢတၢ်ဂီၤဒီး အပိၢ်စၢ်လၢ summer time လီၤ တၢ်တထံၣ် snow ဘၣ်မ့ၢ်နီၤ အဝဲအံၤလၢ တခါလၢသိၣ်မှံၤတၢ်ဖီၣ်လီၤစုတၢ်မၤသကိး ဒီးဖဲဖဲအံၤန့ၣ် ပကတဲန့ၢ်လိာ်သးနီၤ တၢ်ဂ့ၢ် sorry လီၤ ပှၤနၤဒခံတဘိဒီး မ့ၢ်ဖိဒံမ့ၢ်ဖိသၣ်မ့ၢ်တဲတဲလီၤဒီး နၤဒခံထံမ့ၢ်ယွၤလီၤ sorry နီၤ အဝဲဒၣ် ခဲအံၤပကတဲလိာ်သးလၢ တၢ်ဂ့ၢ်နွံထံၣ်နီၤ ပကစးလဲၤဝဲဒၣ်လၢတၢ်ဂ့ၢ်နွံထံၣ်န့ၣ် လဲၤအိၣ်ဖျါထီၣ်ဒီး အဝဲတၢ်တဲသကိးတကဲထီၣ်ဘၣ်န့ၣ် မ့ၢ်လၢမတၤတဂၤအဂီၢ်လဲၣ် မတၤတဂၤကန့ၢ်ဘၣ်တၢ်ဘျုးတၢ်ဖှိၣ်လဲၣ်န့ၣ် ပကကနၣ်ဝဲဒၣ်ဖဲအံၤမ့ၢ်နီၤ. နီၣ်ဂံၢ်တၢန့ၣ် အဝဲတၢ်ထံၣ်လိာ်သးတကဲထီၣ်လၢၤဘၣ် ခီဖျိသးလၢ နီၣ်ဂံၢ်တၢလၢ Ukraine ဒိးန့ၢ်ဘၣ်ဝဲဒၣ်ဆိတၢ်ကစီၣ်လၢအဝဲဒၣ် Donald Trump ဃ့ဝဲဒၣ်မ့ၢ်နီၤ. နီၣ်ဂံၢ်တၢန့ၣ် ပတုာ်တၢ်ခးတဘျီဃီတဝဲဒၣ် ဒီးပတုာ်တၢ်ခးတဘျီဃီဒီးအဂ့ၤလီၤ အတကမၣ်ဘၣ်နီၤ ဘၣ်မနုၤဃိလဲၣ် ပှၤအါဂၤန့ၣ် လီၢ်ကီတၢ်ပတုာ်တၢ်ခးတဘျီဃီလီၤ. ဒီးမဟါကအုပနၢ်ဟူဝဲဒၣ်လၢ Putin န့ၣ်က့န့ၣ် request ထီၣ်ဝဲဒၣ်လၢကဘၣ်တဲတၢ်လီၤ ဘၣ်မနုၤလဲၣ် ပနၢ်ဟူဝဲဒၣ်လၢ အမဲရကၤန့ၣ် ဘူးကပြးစုပြးကီၢ်ဒံးမၤဃုာ်ဝဲဒၣ်တမုာ်လၢၤဘၣ်မ့ၢ်နီၤ တၢ်တကဲထီၣ်လိၣ်ထီၣ်နီတဘျီလၢၤဘၣ် ယံာ်ထီၣ်နီၢ်ထီၣ် တသ့တဘၣ် န့ၢ်ဂၤတူၢ်လိာ် န့ၢ်ဂၤတတူၢ်လိာ် အဖီခိၣ်န့ၣ်ဒီး အဝဲ Donald Trump ဒီးခိးတၢ်တကဲဘၣ် အဲၣ်ဒိး ကြေညာ လီၤဝဲဒၣ်လံ မ့ၢ်သးကဲထီၣ်တကဲထီၣ် မ့ၢ်တကဲထီၣ်တမၤဃုာ်လၢၤဘၣ်မ့ၢ်နီၤ. သနာ်က့ဒီးလၢအသိၣ်မှံၤလၢ Euro သ့ၣ်တဖၣ်န့ၣ် တဲအီၤ တၢ်ခါအံၤနဘၣ်မၤကယီယီမ့ၢ်နီၤ နမၤချ့ချ့တသ့ဘၣ်မ့ၢ်နီၤ. အဝဲနဘၣ်မၤအီၤလၢအဝဲအိၣ်ဒီးအဂ့ၢ်အကျိၤ လီၤတံၢ်လီၤဆဲးဒီးကထံၣ်ထါန့ၣ် လီၤတံၢ်လံ တၢ်ဒုးတၢ်နုာ်လီၤလၢလွံၢ်နံၣ်မ့ၢ်နီၤ. အဃိသတးန့ၣ် နကမၤဘူးဘူးဘူးတသ့ဘၣ်. သနာ်က့ဒီးပတုာ်တၢ်ခးတဘျီဃီ ဒီးပတုာ်တၢ်ခးတဘျီဃီန့ၣ် Russia တူၢ်လိာ် Ukraine တူၢ်လိာ် အဝဲခါန့ၣ် တၢ်ဂ့ၢ်ကီဒိၣ် ပှၤကိးဂၤဒဲးလီၢ်ကီလၢတၢ်ပတုာ်တၢ်ခးန့ၣ် ကဘၣ်ပတုာ်သးတဘျီဃီလီၤ. လၢအကပတုာ်ဝဲအဂီၢ်န့ၣ် ပတုာ်ဝဲတသ့တဘၣ်ဘၣ်ဒီးခးလီၤသးတကၠီၣ်မဲာ်တကၠီၣ်နါဘၣ်. နီၣ်ဂံၢ်ခံ ဝဲဒၣ် တၢ်ထံၣ်လိာ်သးဟဲကအုန့ၣ်နီၤ ခဲခဲအံၤန့ၣ် အကဲဝဲဒၣ်လၢ အမဲရကၤ Germany အဲကလံး France ထံၣ်ဆိလိာ်သးဒီး Ukraine ကဘၣ်မၤဝဲဒၣ်တၢ်သ့ၣ်တဖၣ်ကဲကဲကဲန့ၣ် ဝံၤဘျီမးန့ၣ် အဝဲဒၣ်ပှၤကစဲးထါန့ၣ်တၢ်ဆၢကတီၢ်လၢ Ukraine Zelenskyy ဒီး Russia Putin န့ၣ် ကဘၣ်တဲလိာ်သး မဲာ်သကိးမဲာ်န့ၣ်လီၤ. တၢ် direct လီၤ တမ့ၢ်လၢ indirect လၢၤဘၣ်မ့ၢ်နီၤ. အဃိန့ၣ် အဝဲန့ၣ် Donald Trump အတၢ်ဃ့ဝဲဒၣ်နီၤ လၢပျဲလီၤဝဲဒၣ်ပှၤတဝီညါလၢ paper ပူၤလံာ်ကဘျံးပူၤပာ်ဃုာ်ဝဲဒၣ်မ့ၢ်နီၤ တၢ်ဂ့ၢ်နွံထံၣ်န့ၣ် ခံထံၣ်န့ၣ် တၢ်ဘၣ်တဲဒၣ်လၢမဲာ်သကိးမဲာ်လီၤ. ဘၣ်တဲဒၣ်မဲာ်သကိးမဲာ်န့ၣ် Putin ဒီး Zelenskyy န့ၣ် ကဘၣ်ကွၢ်လိာ်သးမဲာ်လၢ table ခိၣ်လီၤနီၤ တဘၣ်တဲလၢရူဂၤဖျၢၣ်ဂၤဖျၢၣ် ဒ်သိးလၢခဲခဲအံၤ အမဲရကၤဒီး Iran မၤဝဲဒၣ် negotiation လၢ nuclear တၢ် project သ့ၣ်တဖၣ်န့ၣ် တမ့ၢ်ဘၣ်. အဃိသတးဒီး တူၢ်လိာ်သ့ တဲဝဲဒၣ်လၢ တဘျီညါန့ၣ် Russia တူၢ်လိာ်ဝဲလံ Ukraine တူၢ်လိာ်ဝဲဒၣ်လံ လၢညါန့ၣ် Russia တတူၢ်လိာ်ဘၣ် Russia တဲဝဲ ယမ့ၢ်တဲဒၣ်ဒီး Ukraine အကီၢ်ခိၣ်န့ၣ် တဘၣ်မ့ၢ် Zelenskyy ဘၣ် ကဘၣ်မ့ၢ်လၢအသီတဂၤအဃိန့ၣ် သုဘၣ်မၤတၢ်ဃုထၢ အဝဲတဲကဲန့ၣ်လီၤနီၤ မးမးလီၤ. တၢ်ကဲတဘျီညါတဲဝဲဒၣ်လၢတူၢ်လိာ်သ့ ခံပာ်လၢာ်န့ၣ် တူၢ်လိာ်သး Zelenskyy တူၢ်လိာ်သ့ ဒီး Zelenskyy တကးဒၣ် တၢ်လၢအတူၢ်လိာ်မ့ၢ်သ့ကျါ အတူၢ်လိာ်လီၤ ဘၣ်မနုၤလဲၣ် Zelenskyy န့ၣ် အတမ့ၢ်လၢအမၤကီမၤခဲသးထဲန့ၣ်ဘၣ်မ့ၢ်ဒီး တၢ်ဒုးတၢ်ယံာ်လၢအထံကီၢ်ဒုးဒီး ဘၣ်ကွၢ်ဆၢၣ်မဲာ်တၢ်တမ့ၢ်ဒီးသ့ၣ်ညါမ့ၢ်နီၤ အန့ၣ်တခါ ဒီး နဆိကမိၣ်လၢ ပှၤခံဂၤအံၤန့ၣ် အကွၢ်လီၤမဲာ်အတဲတၢ်ကသ့ဧါလၢစီၤနီၢ်ခိၣ် အဝဲ ပမ့ၢ်တဲလၢစီၤနီၢ်ခိၣ်ဒီး ဘၣ်တဲလၢထံရူၢ်ကီၢ်သဲးကျဲမ့ၢ်နီၤ တမ့ၢ်လၢနခးယၤခးဒ်သိးခးသးကိးမုၢ်နံၤဘၣ် အဝဲဖးကီညါ လၢတၢ်ဂ့ၢ်ကဲန့ၣ်အဃိန့ၣ် နမ့ၢ်သ့ၣ်နီၣ်ထီၣ်လၢ Iran န့ၣ် တဲဝဲဒၣ်တကတိၤတၢ် direct ဒီး အဝဲဒၣ်အမဲရကၤဘၣ်. ဘၣ်မနုၤအဃိလဲၣ် Iran န့ၣ် အသးဆါဝဲဒၣ်အမဲရကၤဖးလၢ်ညါ ဒုၣ်ဒါမ့ၢ်နီၤ ဒီးလၢ Soleimani နီၤ အဝဲဒၣ်သုးခိၣ်လၢညါပူၤကွံာ် Donald Trump ဝဲဒၣ်လၢတၢ်ထၢလဲၤခးသံန့ၣ် ဖဲန့ၣ် Iran သးဆါဝဲဒၣ် Donald Trump သးဆါဝဲဒၣ်အမဲရကၤဖးဒိၣ်ညါနီၤ ဒီးကူသံဒၣ် Donald Trump န့ၣ် ဒုးပျၢ်ညါန့ၣ် ကူၣ်ဝဲ ဒုးဘျီညါကူၣ်ဝဲတန့ၢ်ဘၣ် ဒ်သိးပတဲဘၣ်တုၤလၢခဲကဲန့ၣ် ဒီး တဘျီလၢ်လၢ်တၢ်မ့ၢ်သးကူၣ်သံဝဲဒၣ် Donald Trump န့ၣ် ပှၤဆိကမိၣ်လီၤလၢ တခံသၢ ပှၤဆိကမိၣ်လီၤလၢမ့ၢ် Iran ပျဲလီၤပှၤ Iran တၢ်ကူၣ်အီၤန့ၣ် ဘၣ်ဆၣ်သနာ်က့ Iran ဒုးဂ့ၢ်လိာ်ဝဲဒၣ် ကိးဘျီဒဲးလီၤ တမ့ၢ်သးဘၣ်သးဘၣ်ဃုာ်ဘၣ်ဂီၢ်ဘၣ်မ့ၢ်နီၤ အဃိသတးန့ၣ်ဒီးလၢပှၤခံဂၤန့ၣ်က့န့ၣ် အဝဲနဆိကမိၣ်စၢ်ကွၢ်လၢ Russia န့ၣ် Ukraine ဟဲခးအီၤတၢ်နုာ်လီၤလၢလွံၢ်နံၣ်အံၤန့ၣ် သံဆါဟးဂူာ်ဟးဂီၤ ကွၢ်လီၤမဲာ်တဲလီၤသးမၤကဲလဲၣ် ယဲဒုးတဲလိၤလိၤလီၤ ကွၢ်လီၤမဲာ်မုာ်ဘၣ် ကွၢ်လီၤမဲာ်ဒုးဘၣ်ထိလီၤ တမ့ၢ်တၢ်ဂ့ၤဘၣ် သနာ်က့ဒီး ခံကပၤလၢာ်န့ၣ် တဲဝဲဒၣ်တူၢ်လိာ်ဝဲဒၣ်လီၤ. နီၣ်ဂံၢ်သၢ နီၣ်ဂံၢ်သၢန့ၣ် တဲဝဲဒၣ်လၢ တၢ်တခါန့ၣ် ပနၢ်ဟူဝဲဒၣ်ထီဘိလံနီၤ Donald Trump အလံာ်ကဘျံးပူၤန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး နီတဘျီန့ၣ် Ukraine န့ၣ် ကဘၣ်ကဲထီၣ်ဝဲဒၣ် NATO ဘၣ် never ever နီၤ တမ့ၢ်ဝဲဒၣ်ထဲတၢ်ပတုာ်တၢ်ခးအသီ30ဘၣ်, တမ့ၢ်အနံၣ်10 20ဘၣ်, လၢအနံၣ် ပှဲၤဆံပှဲၤဆံသ့ၣ်ညါမး forever လၢနတၢ်အိၣ်မူလၢ Ukraine လၢဟီၣ်ခိၣ်တဘ့ၣ်အလီၤပှီၤနာ်က့န့ၣ် Ukraine န့ၣ် တဘၣ်ကဲထီၣ်ဝဲဒၣ် NATO ဘၣ်. NATO တ့ထီၣ်သးအခီၣ်ထံးန့ၣ် Europe ဒီးအမဲရကၤနီၤ ပာ်စးထီၣ်တၢ်ဆိအမဲရကၤလီၤ. ဘၣ်မနုၤဃိလဲၣ် အမဲရကၤဒီး တၢ်ခဲလၢာ်ခဲလၢာ်ကဲဘိးကဲသရၣ်ဒီး အဝဲစးထီၣ်တၢ်ခဲလၢာ်လီၤ ပတုၤလၢ UN န့ၣ် မ့ၢ်မတၤဒုကရၢကရိဧါန့ၣ် အမဲရကၤစးထီၣ်ဆိခဲလၢာ်လီၤ လၢကဒုးအိၣ်ထီၣ်ဝဲဒၣ် အ power အဝဲ democracy power ကလဲၤဝဲဒၣ်လၢဟီၣ်ခိၣ်ဒီတဖျၢၣ်မ့ၢ်နီၤ. ဒီး ဘၣ်မနုၤလဲၣ် အဝဲ NATO န့ၣ် ဘၣ်တၢ်တ့ထီၣ်လၢ Europe ဒီးအမဲရကၤ NATO အီၤဒီးဟူးဂဲၤဝဲဒၣ်လၢသုးလၢသံၣ်တခီပၤမ့ၢ်နီၤ တၢ်ဒီသဒၢဝဲဒၣ် democracy ထံကီၢ် သိၣ်မှံၤသ့ၣ်တဖၣ်န့ၣ် လၢတၢ်မ့ၢ်ဟဲဒုးအီၤလၢဒုၣ်ဒါ communist ထံကီၢ် အဝဲဒၣ် dictator ထံကီၢ် မနုၤမတၤသ့ၣ်တဖၣ်မ့ၢ်နီၤ ပသ့ၣ်ညါလၢဒုၣ်ဒါသ့ၣ်တဖၣ်န့ၣ် ကဟဲမၤဃီန့ၣ် အဝဲသ့ၣ်န့ၣ် ကၢၤဖှိၣ်သးဝးဖှိၣ်သးဒီးဒုးအိၣ်ထီၣ်ဝဲဒၣ် NATO ဒီး တမ့ၢ်လၢအခီၣ်ထံးကဒုးအိၣ်သးန့ၣ် ထံကီၢ်စှၤဘ့ၣ်လီၤ လၢခံန့ၣ် အဝဲ member အါထီၣ်မ့ၢ်ဧါ အဃိဒီးအလီၢ်ကီအါထီၣ် member က့နီၤ န member မ့ၢ်အါထီၣ်ဒီးနဂံၢ်တဆူၣ်ထီၣ်မ့ၢ်ဧါ အဃိန့ၣ် အဝဲဟးဃုတကိး ဟးဃုမူတကိးတုၤဝဲဒၣ်လၢခဲခဲန့ၣ်န့ၣ် အတၢ်အိၣ်ဝဲဒၣ်32ဘ့ၣ်မ့ၢ်ဧါ 32ဘ့ၣ်န့ၣ် အကတၢၢ်ဖဲအပူၤကွံာ်ကဲထီၣ်ဝဲဒၣ် Sweden ဒီး Finland မ့ၢ်နီၤ အပူၤကွံာ်န့ၣ် Finland န့ၣ် အိၣ်ဝဲဒၣ်လၢတၢ်ဘၢၣ်စၢၤ တအဲၣ်ဒိးမၤဘျးအသးဒီး အဝဲတၢ်နီတမံၤဘၣ် တအဲၣ်ဒိးမၤဆူးမၤစဲးဒီး ဘၣ်ဆၣ်တုၤလၢထံၣ်ဝဲတၢ်ဒိတၢ်လၢ Ukraine န့ၣ်တသ့လၢၤဘၣ် ဖဲဖဲန့ၣ် ထံဖိကီၢ်ဖိကိးပသူဘၣ်ကဲ NATO လီၤ လၢခံလၢတီၢ်ထီၣ်ဝဲဒၣ်ဒီး ကဲထီၣ်ဝဲဒၣ်ချ့ဒုချ့ဒုစ့ၢ်ကီး တမ့ၢ်လၢအယံၤထၢလၢ Ukraine တဘ့ၣ်ကီၢ်သံခဲသံမ့ၢ်နီၤ ဘၣ်မနုၤဃိလဲၣ် အဝဲတၢ်ကီတၢ်ခဲအ conflict န့ၣ် ဟဲပိာ်ထွဲထီၣ်ခံလၢ geography ပိာ်ထွဲထီၣ်ခံလၢ history သ့ၣ်တဖၣ်န့ၣ်မ့ၢ်နီၤ အဃိန့ၣ် Putin တဲဝဲဒၣ်လဲၤလီၤစိၤလီၤထီကဲတသ့ဘၣ် ဒီးလၢတၢ်ဂ့ၢ်န့ၣ်အဃိန့ၣ် Donald Trump တဲဝဲဒၣ် အဝဲဒၣ်နကဲထီၣ်ဝဲဒၣ်တသ့ဘၣ် ဘၣ်မနုၤဃိ တၢ်တခါန့ၣ်ဟီဒုး နမ့ၢ်က့ၤကွၢ်လၢ အဝဲနမ့ၢ်က့ၤကွၢ်လၢအမဲရကၤအတၢ်တိာ်န့ၣ် အတမ့ၢ်က့န့ၣ်ဘၣ်မ့ၢ်နီၤ အမဲရကၤအတၢ်တိာ်န့ၣ် တမ့ၢ်ဝဲဒၣ်လၢ Ukraine န့ၣ် တဘၣ်ကဲထီၣ်ဝဲဒၣ် NATO နီတဘျီနီတဘျီဘၣ် တအိၣ်ကဲကဲန့ၣ်ဘၣ် ဒီးလၢ Donald Trump ပၢတၢ်တတၢတတၢနာ်က့န့ၣ် အဝဲတမၤသးစ့ၢ်ကီးဘၣ် တၢ်တဘျီညါအံၤလီၤနီၤ အဃိသတးန့ၣ်ဒီး လၢအဝဲ Ukraine တဘၣ်ကဲထီၣ် NATO ဘၣ်န့ၣ် အကဲဝဲဒၣ် Russia အတၢ်တိာ် အဃိဒီး Russia အတၢ်တိာ်တခါန့ၣ် ကဲထီၣ်က့ၤဝဲဒၣ်အမဲရကၤအတၢ်တိာ်လံ ကစၢ်က့ၤဆိကမိၣ်ယါနီၤ အဝဲန့ၣ်တခါ ဒီး အဝဲ ဘၣ်မနုၤဃိလဲၣ် Russia န့ၣ်နီၤ Putin န့ၣ် အတဲဝဲဒၣ် Ukraine န့ၣ်လၢ နကကဲဝဲဒၣ် EU member န့ၣ် နကဲသ့ ဘၣ်မနုၤလၢ EU member နာ်က့န့ၣ် Ukraine တီၣ်ထီၣ်ဃာ်ဝဲဒၣ် ဘၣ်ယၤအိၣ်ထီၣ်ဘးညါခံနံၣ်ဘျဲၣ်လံ နၢ်ဟူနၢ်ပှဲၤတၢ်နီတမံၤဘၣ် ဘၣ်မနုၤဃိလဲၣ် အကကီခဲဒိၣ်မးလၢနကကဲထီၣ်ဝဲဒၣ် EU member ပှၤကကွၢ်ဝဲဒၣ် ခီဖျိနထံလီၢ်ကီၢ်ပူၤအိၣ်တၢ်ဒုးတၢ်ယၤမ့ၢ်ဧါ တီၣ်ထီၣ်ဃာ်လံ တီၣ်ထီၣ်ဃာ်လံ ဘၣ်မနုၤဃိလဲၣ် တၢ်တခါန့ၣ်ဟီဒုး အခီၣ်ထံးခါန့ၣ် Russia တြီဝဲဒၣ်က့ၤ သနာ်က့လၢလီၢ်ခံန့ၣ် အတတြီဝဲဒၣ်လၢၤဘၣ် မ့မ့ၢ်လၢ EU member နကဲသ့ ဘၣ်ဆၣ်မ့ၢ် NATO န့ၣ် လီၤဝးလီၤ ဘၣ်မနုၤလဲၣ် NATO န့ၣ် ဟူးဂဲၤဝဲဒၣ်လၢသုးလၢသံၣ်တခီပၤမ့ၢ်နီၤ အတဘၣ်ဃးဝဲဒၣ်လၢ EU ဘၣ် EU န့ၣ် ဟူးဂဲၤဝဲဒၣ်လၢ အဝဲဒၣ်မတၤလၢ စီးပွားရေး လၢ culture လၢ art လၢအလဲၤဝဲဒၣ်လၢအဂၤတကပၤလီၤမ့ၢ်နီၤ a different story တခါနီၤ ဒီးပလဲၤဝဲဒၣ်ဆူမဲာ်ညါတခါ နီၣ်ဂံၢ်လွံၢ်တဲဝဲဒၣ် Crimea န့ၣ် recognition တၢ်ကဘၣ်ပာ်ပနီၣ်အီၤ ပမ့ၢ်တဲ recognize တၢ်ကဘၣ်မၤနီၣ်မၤဃါလီၤတံၢ်လီၤဆဲးလၢဟီၣ်ခိၣ်ချၢဒီတဖျၢၣ်န့ၣ်လၢ အကဲဝဲဒၣ် Russia တၢ်ဒီး Russia ဘၣ် control ဝဲဒၣ်န့ၣ်လီၤ. အနီၢ်ကီၢ်န့ၣ် Crimea န့ၣ် Russia control ဝဲဒၣ်လၢ ခဲခဲန့ၣ် Russia control မ့ၢ်နီၤ ထဲတမံၤလီၤ တၢ်တ recognize အီၤဘၣ် တၢ်တပာ်ပနီၣ်အီၤဘၣ်န့ၣ်လီၤ. အဃိန့ၣ် အလီၢ်ကီဝဲဒၣ်တၢ်ပာ်ပနီၣ်အီၤ ဒီးမ့ၢ်တဲလၢတၢ်ပာ်ပနီၣ်လီၤန့ၣ် အဝဲဟီၣ်ခိၣ်ဂီၤန့ၣ် ကက့ၤဝဲန့ၣ်ဝဲဒၣ်လၢ Russia ဟီၣ်ခိၣ်ဂီၤပူၤမ့ၢ်နီၤ ခဲခဲန့ၣ် အတအိၣ်ဝဲဒၣ် Russia ဟီၣ်ခိၣ်ဂီၤပူၤဒံးဘၣ် အဝဲမၤသးလၢပာ်လံာ်ပာ်ကၠါလၢ ဘၣ်မနုၤလၢတက့က့လံန့ၣ်တက့က့မ့ၢ်နီၤ ဒီးဖဲဖဲအံၤ ယကဒုးနဲၣ်ဝဲဒၣ် မ့ၢ်တဲတၢ်ချံတလၢ Crimea န့ၣ် တၢ်ဘ့ၣ်မ့ၢ်နီၤ ယကမၤဒိၣ်ထီၣ်တၢ်ဂီၤစဲး ဃါလၢပာ် အဝဲဒၣ် လၢအိၣ်ဒီးဖျဲၣ် ကဲနီၤ အဝဲအံၤ Crimea န့ၣ် Crimea တၢ်တဘ့ၣ်နီၤ အံၤ Crimea တၢ်တဘ့ၣ်အံၤန့ၣ် အဝဲ လၢ နီၣ်ဂံၢ်မတၤလဲၣ် နီၣ်ဂံၢ်လွံၢ်မ့ၢ်နီၤ နီၣ်ဂံၢ်လွံၢ်န့ၣ် Crimea တက့ၢ်ဒ်သိးပတဲန့ၣ် အိၣ်ပာ်လံာ်ပာ်ကၠါမ့ၢ်နီၤ တၢ် Ukraine မ့မ့ၢ် Russia မ့ၢ်ဘၣ်ဆၣ်သနာ်က့န့ၣ် Russia န့ၣ် ဟံးန့ၢ်ဝဲဒၣ်လၢ 2014 န့ၣ် လဲၤဒုးန့ၢ်ဝဲဒၣ်မ့ၢ်နီၤ 2014 န့ၣ် လဲၤဒုးဝဲဒၣ် Crimea တဘ့ၣ်ဒီး လဲၤဆီလီၤသုးဆီလီၤသံၣ်ဒီးအသုးထံအသုးကလံၤအိၣ်ဖဲဒီခဲလၢာ်ခဲဆ့လီၤ. အဝဲခးလိာ်သးလၢ Russia Ukraine န့ၣ် Ukraine ခးအီၤန့ၣ် ဟးဂီၤကဘီလီၤဆူၣ်တဘ့ၣ်ဘ့ၣ် ဒ်သိးပတဲန့ၣ်မ့ၢ်နီၤ အဝဲန့ၣ် တၢ်တက့ၢ်အံၤ အဃိန့ၣ် တၢ်ကဘၣ် recognize အီၤ တၢ်ကပာ်အဝဲလၢ table ခိၣ်နီၤ လၢအဝဲသ့ၣ်မ့ၢ်သးတဲဝဲဒၣ် peace talk ခဲကနံၣ်န့ၣ် ဒီး လၢ Donald Trump ပၢတၢ်တၢတထၢန့ၣ် Crimea တခါအံၤန့ၣ် ဖဲန့ၣ်ဆၢကတီၢ်န့ၣ် Donald Trump နာ်က့ အဝဲပကတဲလဲၣ် အတဘၣ်သးဝဲဘၣ် အတဘၣ်သးဝဲဒၣ်လၢ Crimea န့ၣ် တဘၣ်ကဲထီၣ်ဝဲဒၣ် အတၢ်ဘၣ် recognize လၢကဲ Russia တၢ်ဘၣ် ဘၣ်ဆၣ်သနာ်က့ ဟဲလၢဘျီဝဲဒီး ပှၤလၢပတဲဘူးတဲမၢန့ၣ် အမၤဝဲန့ၣ် ဒ်သိးပတဲန့ၣ်မ့ၢ်နီၤ. အဃိသတးန့ၣ်ဒီး တဘျီညါန့ၣ်က့န့ၣ် Donald Trump န့ၣ် ဘၣ်သူၣ်ဘၣ်သးဝဲဒၣ်လၢ Ukraine န့ၣ် ကဘၣ်ပာ်ပနီၣ်ဝဲဒၣ် ဒီး Crimea တဘ့ၣ်အံၤလၢ recognize ဝဲဒၣ်လၢကဲထီၣ်ဝဲဒၣ် Russia တၢ်န့ၣ်လီၤ. ဒီးတမ့ၢ်ထဲ Ukraine ဘၣ်နီၤ, Europe ထံကီၢ် superpower လၢလဲၤထီၣ်တၢ်အိၣ်ဖှိၣ်မ့ၢ်ဂ့ၤ နၢ်ဟူဝဲဒၣ်တၢ်ကစီၣ်အဝဲန့ၣ် တတူၢ်လိာ်ဝဲဒၣ်နီတဂၤဘၣ်, တသ့ဘၣ်. အဝဲန့ၣ်တသ့ဘၣ်. အဃိန့ၣ် Donald Trump ကိးလိာ်ထီၣ်ဝဲဒၣ်န့ၣ် ယတဲနၤဒီး ယကျိၤလီၤနခိၣ်ဒီး နမ့ၢ် say yes yes ဒီး တမ့ၢ်တၢ်ကီတၢ်ခဲအဃိန့ၣ် Donald Trump သးပှၢ်တၢ်ဒီးလံ. အဝဲန့ၣ်တၢ်နာ်ကတၢၢ် Crimea တဘ့ၣ်လီၤ, အဝဲဒၣ်တၢ်တဟ့ၣ်ဝဲဘၣ်နီၤ. ဒီးအဝဲ ပမ့ၢ်က့ၤကွၢ်က့ၤလၢတၢ်စံၣ်စိၤလၢ geography အီၤဒ်န့ၣ် အပူၤကွံာ်အီၤဒ်န့ၣ် Crimea န့ၣ် အကဲဝဲဒၣ် USSR မ့ၢ်နီၤ, အကဲဝဲဒၣ် Soviet လၢ Stalin, Joseph Stalin အစိၤန့ၣ် အမ့ၢ် ဘၣ်မနုၤ နမ့ၢ်က့ၤကွၢ်လၢညါညါန့ၣ် ပှၤတထူၣ်ဒူၣ်ဃီ ပှၤတထီဃီလီၤ. ဘၣ်မနုၤဃိလၢတၢ်ဆၢကတီၢ်ယံာ်ထီၣ်က့ၤထီၣ်လၢတၢ်ဆီတလဲမ့ၢ်နီၤ, တၢ်မ့ၢ်ဆီတလဲလီၤ နဘၣ်တူၢ်လိာ်တၢ်ဆီတလဲအံၤ နက့ၤမၤ ဒီး Russia န့ၣ် နက့ၤ အဝဲက့ၤမၤဒၣ်ဝဲလၢညါမးမး လၢညါမးမးအဃိန့ၣ် အဝဲအဲၣ်ဒိး control ဝဲဒၣ် Ukraine control ဝဲတန့ၢ်ဘၣ်ဒီး ကဘၣ်ဒုးလီၤဒီး ဒုးဝဲဒၣ်ဒီးကသ့ဝဲဒၣ်ဒီး ကကဲထီၣ်အတၢ်လီၤမး အပိၢ်စၢ်ကဲန့ၣ်မ့ၢ်နီၤ. အဃိသတးန့ၣ်ဒီး Crimea န့ၣ် လၢ Joseph Stalin တချုးသံဒံးဘၣ်န့ၣ်နီၤ Nikita Khrushchev နီၤ, Nikita Khrushchev န့ၣ် ဃ့ဝဲဒၣ်လၢ Joseph Stalin န့ၣ်လၢ ကဟ့ၣ်လီၤဝဲဒၣ် Crimea တဘ့ၣ်ဆူ Ukraine နီၤ ကဟ့ၣ်လီၤဝဲဒၣ်ဆူ Ukraine ဒီးဖဲ1945န့ၣ် လါအ့ဖြ့ၣ်န့ၣ်ဒီး မ့ၢ်ဝဲ1954, sorry တဲမး 1954န့ၣ် Nikita Khrushchev န့ၣ် ဟ့ၣ်လီၤဝဲဒၣ် Crimea တဘ့ၣ်ဆူ Ukraine ဒီးပာ်ပနီၣ်ဝဲဒၣ် မ့ၢ်တဲဟ့ၣ်လီၤဘျီန့ၣ် အကဲ Ukraine တၢ်လီၤ ဖဲန့ၣ် ဆၢကတီၢ်တမ့ၢ် Russia ဒံးဘၣ်မ့ၢ်နီၤ, အကဲဝဲဒၣ်လၢ Soviet ဒီးဝံၤလံ ရှဲလံနီၤ, ဘၣ်မနုၤဃိလဲၣ် ဖဲန့ၣ် အကဲပုၢ်ကဲဝဲၢ်လီၤနီၤ, ဟ့ၣ်လီၤဝဲဒၣ်ကြၢးဝဲဒၣ်လၢ Ukraine ကဒိးန့ၢ်ဘၣ်နီၤ, အဖီခိၣ်န့ၣ်ဒီး ဖဲန့ၣ်ဆၢကတီၢ် Joseph Stalin တအိၣ်လၢၤဘၣ်နီၤ, Joseph Stalin န့ၣ် သံဝဲဒၣ်လၢ1953မ့ၢ်နီၤ, 53 အဃိန့ၣ် မၤလီၤလီၢ်ခံတနံၣ်ဒီး Nikita Khrushchev န့ၣ် Joseph Stalin အၢၣ်လီၤလၢကဘၣ်ဟ့ၣ်လီၤဝဲဒၣ် Ukraine ဒီး အဝဲ transfer န့ၢ်ဝဲဒၣ်ဒီး 100% န့ၣ် ကဲဝဲဒၣ် Ukraine တၢ် လၢခံလီၤဒီး Soviet လီၤပှီၤ ဟဲပၢၢ်ထီၣ်ဝဲဒၣ်လၢ Russia က့ၤကွၢ်ဒၣ်တၢ်စံၣ်စိၤ အဟ့ၣ်လၢညါတၢ်ဃးယတၢ် အဃိန့ၣ် ယတၢ်ဘျီဒီး ခဲကနံၣ် Putin ဆဲးဝဲဒၣ် စးထီၣ်ဝဲဒၣ်ဝဲ2013န့ၣ်ဒုး 2014န့ၣ်ပၢ ဒီးပၢဝဲဒၣ်တုၤလၢခဲခဲအံၤဒီး မတဂၤမး တပာ်ပနီၣ်ဒံးဘၣ်န့ၣ် လၢဘျီဝဲအံၤလီၤ ကဘၣ်ပာ်ပနီၣ်န့ၢ်ယၤလၢတၢ်တဲသကိးဝဲဒၣ် စီၤနီၢ်ခိၣ်ဂဲၤကၢၤလၢတၢ်ဒုးကဝီၤ လၢတၢ်ဂ့ၢ်ဝဲအံၤ ပၣ်ဃုာ်စ့ၢ်ကီးဝဲဒၣ်လၢတၢ်ဒုးဝဲဒၣ်တၢ် invade ဝဲဒၣ် Ukraine န့ၣ်လီၤ. နီၣ်ဂံၢ်ယဲၢ်န့ၣ် ကီၢ်ရ့ၣ်လွံၢ်က့, ကီၢ်ရ့ၣ်လွံၢ်က့န့ၣ် နထံၣ်ဝဲတၢ်လွံၢ်က့န့ၣ် နမူကီၢ်သ့ၣ် တၢ်လွံၢ်က့အံၤန့ၣ် တၢ်လွံၢ်က့န့ၣ် တဲဝဲလဲၣ် freeze မ့ၢ်နီၤ, တမ့ၢ်ဝဲဒၣ်လၢ recognize ဘၣ်, freeze ပမ့ၢ်တဲလၢ freeze န့ၣ် အအိၣ်လၢ Russia အစုပူၤလီၤ. သနာ်က့တလိၣ် recognize န့ၢ်ယၤလၢပာ်ပနီၣ်နီတမံၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယဒုးန့ၢ်ဝဲဒၣ်လံ, ဒီးဒုးဝဲဒၣ်န့ၣ်မ့ၢ်နီၤ 20%, 25%, တၢ်လွံၢ်က့သ့ၣ်နီၤ စးထီၣ်လၢ Luhansk, Donetsk နီၤ Zaporizhzhia အဝဲဒၣ် Kherson တၢ်လွံၢ်က့အံၤန့ၣ် အဝဲအံၤ Zaporizhzhia nuclear power plant န့ၣ် အိၣ်ဝဲဒၣ်တီတီတၢ်တလိၣ်အံၤလီၤနီၤ. အအိၣ်ဝဲဒၣ်ဖဲ Zaporizhzhia အကီၢ်ရ့ၣ်တက့အံၤ ဒီးအဝဲဘူးဃီၤဝဲဒၣ်ဆူ Kherson အကီၢ်ရ့ၣ်ဖဲဖဲမ့ၢ်နီၤ တၢ်တပာ်အံၤန့ၣ်လီၤ. ဒီးအဝဲ freeze နီၤ မ့ၢ်တဲလၢ freeze န့ၣ် တၢ်တခါဒီး Ukraine တူၢ်လိာ်ဝဲ, Ukraine တတဲအါဘၣ်နီၤ. ဘၣ်ဆၣ်သနာ်က့ ခီဖျိသးလၢတၢ်နွံထံၣ်အကျဲန့ၣ် Ukraine တူၢ်လိာ်အိၣ် တတူၢ်လိာ်အိၣ် Euro တူၢ်လိာ်အိၣ် တတူၢ်လိာ်အိၣ်ဖီန့ၣ် အဝဲတၢ်အိၣ်ဖှိၣ်တကဲထီၣ်ဘၣ်လၢတနံၤညါအံၤမ့ၢ်နီၤ. ဒ်သိးပတဲန့ၣ် လဲၤဝဲဒၣ်ဆူမဲာ်ညါတသ့ၣ်ညါ မ့ၢ်ကစဲးဒၣ်ဝဲဒၣ်ဆံးအံၤ ကတိၤကီၢ်သးဆံးအံၤလဲၣ်န့ၣ် ပတသ့ၣ်ညါဘၣ်. ခဲကဲဒ်ဘၣ်လၢ Donald Trump တကိၢ်လိာ်တၢ်ဘၣ်ဖဲလီၤနီၤ. ခီဖျိသးလၢ Ukraine န့ၣ် reject ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအဃ့ဝဲဒၣ်အံၤမ့ၢ်နီၤ. အဝဲ ပက့ၤကဒါက့ၤဝဲဒၣ်လၢနီၣ်ဂံၢ်ယဲၢ်နီၤ ကီၢ်ရ့ၣ်လွံၢ်က့အံၤန့ၣ် freeze နီၤ freeze န့ၣ် မၤလီၤသကၤပာ်စၢၤအီၤ စံးတၢ်န့ၣ် ပတုာ်တၢ်ခးလံမ့ၢ်ဧါ ပတဲနီၣ်ဂံၢ်တၢ်န့ၣ် ပတုာ်တၢ်ခးတဘျီဃီန့ၣ် တၢ်ဒုးတအိၣ်လၢၤဘၣ် တၢ်ဒုးတအိၣ်လၢၤဘၣ်ဟီဒီး မၤစၢၤလီၤ တၢ်တခါန့ၣ် ကဟ့ၣ်က့ၤ Ukraine ဧါ မ့ၢ် Ukraine အဝဲဒၣ်နကပၢအမနုၤမတၤ ဘၣ်ဆၣ်သနာ်က့န့ၣ် Ukraine အသ့ၣ်ညါလီၤသး အကသူဝဲဒၣ်သုးဂံၢ်ဘါ အဝဲသူဝဲဒၣ်တၢ်စုတၢ်စုခီၣ်တကး ကထီၣ်က့ၤအကီၢ်ရ့ၣ် တမ့ၢ်တၢ်လၢအညီစ့ၢ်ကီးဘၣ်. Anyway န့ၣ် အသ့ၣ်ညါဝဲဒၣ် ခဲလၢာ်တၢ်ပတုာ်တၢ်ခးလီၤလီၤဆဲးပာ်စၢၤအံၤန့ၣ် freeze ပာ်စၢၤအီၤနီၤ freeze ပာ်စၢၤအီၤစံးတၢ်န့ၣ် အအိၣ်ပာ်စၢၤဒၣ်ဝဲလၢ Russia စုပူၤန့ၣ် Russia control ပာ်စၢၤဒၣ်ဝဲ သနာ်က့တမ့ၢ်ဝဲဒၣ်လၢတၢ် recognize အီၤဒံးဘၣ်နီၤ တၢ်က recognize ဘၣ် ဘၣ်မနုၤလီၤလီၤဆဲး ခဲကိၣ်လၢနမၤပာ်စၢၤကဲန့ၣ် မၤလီၤသကၤပာ်စၢၤအီၤ ဖဲမ့ၢ်အနံၣ် 10 အနံၣ် 20 မုၢ်လၢခံဘၣ်န့ၣ် ဟဲက့ၤမၤတခါခါနီၤ ဘၣ်မနုၤအဃိလဲၣ် တၢ်ခဲတလဲၤလၢဆူမဲာ်ညါယံာ်ယံာ်တဘၣ် တၢ်တခါန့ၣ် Ukraine တူၢ်လိာ်ကဒီးဝဲဒၣ်ဒီး အမ့ၢ်ကဲနီၤဒီး မၤပတုာ်ပာ်စၢၤဖဲန့ၣ်န့ၣ်နီၤ freeze ဃာ်ပာ်စၢၤကဲန့ၣ်လီၤ အန့ၣ်တခါမ့ၢ်နီၤ ဒီးဖဲဖဲအံၤလၢ Zaporizhzhia န့ၣ် ကထံၣ်ဝဲဒၣ်ဖဲဖဲအံၤနီၤ ဒီးနီၣ်ဂံၢ်ဃုန့ၣ် တဲဝဲဒၣ် ဘၣ်ဃးလၢ natural resource ဒီး တၢ်ဟ့ၣ်လီၤဝဲဒၣ် America natural resource ဘၣ် ပမ့ၢ်တဲလၢ ဝဲဒၣ် America တၢ်တိာ်တဘျီညါအံၤလၢ peacekeeper peacemaker လၢအကမၤဝဲဒၣ်တၢ်ကကဲထီၣ်အဂီၢ်အံၤန့ၣ် တၢ်ဘၣ်ဘျုးဘၣ်ဖှိၣ်န့ၣ် ကဘၣ်အိၣ်လၢအကစၢ်အဂီၢ်စ့ၢ်ကီးန့ၣ်လီၤ. အဝဲန့ၣ်ဟီဒီး business mindset Donald Trump mindset တမ့ၢ်လၢမၤ peacemaker ယိယိဒီး ကန့ၢ်ဘၣ် Nobel Peace Prize ယိယိဘၣ်နီၤ လၢအထၢၣ်ပူၤန့ၣ် ကဘၣ်ဟဲက့ၤကဒါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဘၣ်ဃးလၢ natural resource မ့ၢ် energy power သ့ၣ်တဖၣ်မ့ၢ်ဂ့ၤန့ၣ် ဒ်သိးပတဲလိာ်သးပဝံၤမ့ၢ်ဧါ, အဝဲဒၣ် Russia တဲ ယတဲနၤနီၤ လဲၤတဲ Ukraine တၢ်ခဲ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  တၢ်တထံၣ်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  နတဲမ့ၢ်န့ၢ်န့ၣ် အဝဲအံၤ ဘၣ်မနုၤအဃိလဲၣ် Zaporizhzhia ခဲခဲ အအိၣ်ဝဲဒၣ်လၢ Russia တၢ် control ဖီလာ်မ့ၢ်နီၤ, အိၣ်တမ့ၢ်အိၣ်လၢ Ukraine တၢ် control ဖီလာ်, အိၣ်လၢ Russia တၢ် control ဖီလာ်အဃိန့ၣ်ဒီး နလဲၤတဲခဲခဲ Ukraine မ့ၢ်မၤဘျီဒ်န့ၣ် ယဲယကဟ့ၣ်လီၤနၤတၢ်ဖျၢၣ်အံၤန့ၣ် နဟံးနမၤနလဲၤဘှီနကဆါအီၣ် အဝဲဒၣ်မတၤလဲၣ် energy လၢကီၢ်ယူဒိးသ့ၣ်တဖၣ်န့ၣ် ဒီဒူၣ်ဒီထၢ နကန့ၢ်ဘၣ်စ့မနုၤမတၤယါ ဒီဒူၣ်ထၢကနၣ်ဝဲတၢ်ကဲးမ့ၢ်နီၤ အဃိန့ၣ် ဝဲနုာ်ဒီးလၢထၢၣ်ပူၤဒီးလံ အဃိဒီးလၢတၢ်တဲသကိးစီၤနီၢ်ခိၣ်အဝဲအံၤ အဝဲဖုနုာ်ဃုာ်ဝဲဒၣ်တၢ်ဂ့ၢ်တထံၣ်စ့ၢ်ကီး အနီၢ်ကီၢ်န့ၣ် အတဘၣ်ဃးဝဲဒၣ်လၢပှၤကတိၤဝဲဒၣ် peace talk ဘၣ်မ့ၢ်နီၤ တဘၣ်ဃးဝဲဒၣ်လၢ peace talk ဘၣ်သနာ်က့ဒီး အဝဲလဲၤဆူလီၤဃုာ်ဝဲဒၣ်တၢ်ဂ့ၢ်တခါအံၤလၢ တၢ်တခါအံၤမ့ၢ်ဂ့ၤ တၢ်ခူၣ်လၢခူၣ်လ့မ့ၢ်တကးတဘၣ် ပမ့ၢ်တဲလၢ natural resource န့ၣ် တၢ်ခူၣ်လၢခူၣ်လ့တကးဘၣ် ဘၣ်ဃးလၢသိ ဘၣ်ဃးလၢ gas ကယဲၢ်မ့ၢ်အအိၣ်ဝဲဒၣ်လၢ Ukraine အကီၢ်ပူၤန့ၣ် ကဘၣ်ဟ့ၣ်လီၤဝဲဒၣ်အမဲရကၤ ဒီးအမဲရကၤကလဲၤဆှၢလီၤ company ဆှၢလီၤမနုၤဒီးကမၤကဆါ မနုၤမတၤမ့ၢ်နီၤ မ်မ့ၢ်ပှဲၤမျးယၤ ပှဲၤမျးယၤန့ၣ် အ detail တအိၣ်ဘၣ် သနာ်က့လီၤတံၢ်ဝဲဒၣ်လၢ တၢ်လဲၤခူၣ်ဝဲဒၣ်လၢၢ်လ့ ဘၣ်ဃးလၢ natural resource ဘၣ်ဃးလၢ အဝဲ power energy သ့ၣ်တဖၣ်န့ၣ်က့န့ၣ် ကဘၣ်မ့ၢ်ဝဲဒၣ် control ဝဲဒၣ်လၢ အမဲရကၤ အမဲရကၤကမၤကဆါလီၤဒီးကနီၤလီၤက့ၤသးလၢ Ukraine မ့ၢ်ပှဲၤဖဲစဲပှဲၤဖဲစဲ မ့မ့ၢ်အမဲရကၤကဆါအီၣ်ခဲလၢာ် ပသ့ၣ်ညါဘၣ်မနုၤအဃိလဲၣ် Donald Trump တဲဝဲဒၣ်လၢဟ့ၣ်နၤစ့ဒီဒူၣ်လၢအပူၤကွံာ်နဒုးတၢ်အဃိန့ၣ် ဆၢကတီၢ်ဘၣ်လၢပကဘၣ်န့ၢ်က့ၤန့ၣ်လီၤ. အဝဲန့ၣ်န့ၣ်တခါလၢ Trump တဲဝဲဒၣ်ထီဘိ ဒီး ပိာ်ထွဲထီၣ်ခံလၢနီၣ်ဂံၢ်နွံတခါနီၤ ထုးကွံာ်ဝဲဒၣ် sanction ထုးကွံာ်ဝဲဒၣ် sanction လၢ Russia ထုးကွံာ်ဝဲဒၣ် sanction လၢ Russia လၢတၢ် ban ဝဲဒၣ် တၢ်ပံးဝဲဒၣ် Russia အစံးဘှါယဲကျိၤစးထီၣ်သးလၢ2014 တၢ်ဒုးလၢ Crimea လံၤလံၤနီၤ အအိၣ်တနီၤဘၣ်ဆၣ်သနာ်က့ အဝဲဒၣ် sanction သ့ၣ်တဖၣ်န့ၣ် ဟဲက့ၤအါထီၣ်ကဒါဝဲဒၣ်ဖဲလၢ အလဲၤဒုးဝဲဒၣ် Ukraine 2022 ဒီးတုၤလၢခဲကဲမ့ၢ်ဧါ အဃိသတးန့ၣ် ဘၣ်ထုးကွံာ်ဝဲဒၣ် sanction, sanction သ့ၣ်တဖၣ်န့ၣ် ဟဲတၢ်လၢမနုၤလဲၣ်, sanction သ့ၣ်တဖၣ်န့ၣ် ဟဲဝဲဒၣ်လၢ Ukraine ဃ့ထီၣ်ဝဲဒၣ်န့ၣ်လီၤနီၤ. အဝဲ Russia ဟဲဒုးယၤခဲအံၤနီၤ နသုဘၣ်မၤကဲကဲန့ၣ် နသုလၢဟဲဒုးယၤ ဟဲဒုးကဲယၤတသ့ဘၣ် ပတဲနီၤ အမဲရကၤဟဲဒုးကဲယၤတသ့ဘၣ် Euro ဟဲဒုးကဲယၤတသ့ဘၣ် နသုဘၣ်မၤကဲလဲၣ် သုဘၣ်ဒုးန့ၢ်ယၤလၢစံးဘှါယဲတခီပၤ ပံးဝဲဒၣ် Russia အစံးဘှါယဲကျဲမနုၤမတၤသ့ၣ်တဖၣ်န့ၣ်မ့ၢ်နီၤ ပံးထံၣ်ခဲလၢာ် အဝဲန့ၣ်ကဲတၢ်ဒုးတခါက့လၢအဝဲပှၤဒုးကဲဝဲဒၣ် Ukraine ဘၣ်ဃးလၢစံးဘှါယဲမ့ၢ်နီၤ လၢန့ၣ်ဒိၣ်န့ၣ်ဒုးဒုးနာ်က့တၢ်ဘၣ်နးကစၢ်လီၤနီၤ မ့ၣ်သိပှ့ၤထီၣ် မ့ၣ်အူပှ့ၤထီၣ် တၢ်ဝဲဟံးသိဟံးမ့ၣ်အူဟံးမနုၤမတၤသ့ၣ်တဖၣ်န့ၣ် ဟဲလၢ Russia လီၤလၢညါမ့ၢ်နီၤ ဒီးတမ့ၢ်လၢ ပြဿနာ အိၣ်ထီၣ်ဒိၣ်ဒိၣ်မုၢ်မုၢ်ကဲနီၤ တဘျီအိၣ်ထီၣ်တဘျီညါ ဒီးလၢဒိၣ်လၢသိၣ်မှံၤအဖီခိၣ်ဒီးတၢ်အၢၣ်လီၤအီလီၤဒီး အိၣ်အဖီခိၣ်ဒီးဘၣ် support လိာ်သးအဖီခိၣ်မ့ၢ်ဧါ အဃိဒီးတဘျီညါန့ၣ် အဝဲဒၣ် sanction သ့ၣ်တဖၣ်အံၤန့ၣ်က့န့ၣ် Donald Trump ဃ့ဝဲဒၣ်လၢ Ukraine ကဘၣ်ထုးဝဲဒၣ် sanction စံးတၢ်န့ၣ်ဒီး Ukraine ကီၢ်ခိၣ်မ့ၢ်လီၤဝဲဒၣ်လၢ OK Euro ထုးဝံၤ sanction လၢ Russia ဟီ အမဲရကၤဧၢ ထုးဝံၤဝဲဒၣ် sanction သ့ၣ်တဖၣ်န့ၣ်လၢ Russia လီၤ ဘျီဒုဒီး လၢန့ၣ်ဒိၣ်ဒီး ကထုးဝဲန့ၣ် ဘၣ်လၢန့ၣ်ဒိၣ်န့ၣ် တၢ်ကြၢးတကြၢးအသ့ၣ်ညါဝဲနီၤ ကြၢးထုးထုးဘၣ်ဆၣ်သနာ်က့ဒီး တၢ်ပတဲလဲၣ် တၢ်မိၢ်လံၤမိၢ်ပှၢ်န့ၣ် နီၣ်ဝံၤခံအခံန့ၣ် အိၣ်ဝဲဒၣ်လၢ Ukraine အိၣ်လီၤမ့ၢ်နီၤ Ukraine ကီၢ်ခိၣ် Zelensky အိၣ်လီၤ အဃိသတးန့ၣ်ဒီး အဝဲဒၣ် Donald Trump တဲဝဲဒၣ်လၢ ထုးကွံာ်ဝဲဒၣ် sanction တခါအံၤ တမ့ၢ်ဝဲဒၣ်တၢ် sanction ဖဲ2022 စးထီၣ်တၢ်ဒုးလၢပှၤလဲၤဒုးဝဲဒၣ် invade ဝဲဒၣ်နၤဘၣ်. နာ်က့ Ukraine န့ၣ် Russia တတဲဝဲဒၣ်လၢ Donald Trump တတဲဝဲဒၣ်လၢ Russia invade ဝဲဒၣ် Ukraine ဘၣ်နီၤ အဝဲတဲလၢ Ukraine စးထီၣ်တၢ်ဒုးမးမးလီၤ. ဒီးလၢအဝဲခးလီၤခးလီၤသးခဲခဲအံၤဒီး အတဲမ့ၢ်န့ၣ်လၢ Russia ဒုးခးမၤတၢ်ဖးဆူၣ်ညါ တဲဝဲတဘျီခံဘျီလီၤ. သနာ်က့လၢတၢ်ဒုးစးထီၣ်န့ၣ် အဝဲတဲဝဲဒၣ်လၢ Ukraine စးထီၣ်တၢ်ဒုးလီၤ အဝဲတတဲဝဲလၢ Russia စးထီၣ်တၢ်ဒုးဘၣ်မ့ၢ်နီၤ အတၢ်န့ၣ်လိၣ်ကမၣ်ဖးဒိၣ်လံနီၤ. အဝဲ ဒီးဘၣ်ဃးဝဲဒၣ်လၢ sanction တခါအံၤန့ၣ် နကဘၣ်က့ၤထုးဝဲဒၣ်စးထီၣ်လၢ2014 sanction အဃိန့ၣ် လၢကၠီကဘၣ်အိးထီၣ်ဝဲဒၣ်စံးဘှါယဲကျဲ ဘၣ်မနုၤလဲၣ် တၢ်ဒုးမ့ၢ်ဝံၤန့ၣ် ပီၣ်လဲၣ်သူန့ၣ်တၢ်တဘ့ၣ်မ့ၢ်နီၤ တၢ်ဒုးမ့ၢ်ဝံၤန့ၣ် ပီၣ်လဲၣ်သူန့ၣ် စံးဘှါယဲကျဲဟဲက့ၤအိးထီၣ်ဝဲဒၣ်က့ၤကံကဲလီၤဒီး Ukraine န့ၣ် အစံးဘှါယဲကျဲန့ၣ် အအိၣ်ဝဲဒၣ်ဖဲတၢ်တပာ်အံၤဒီးအံၤ မ့ၢ်ဧါ အကီၢ်ဒီးအိၣ်တၢ်တခါအံၤဒီး အဝဲအံၤဒီး Crimea တဘ့ၣ်ဒီး အမ့ၢ်တဟ့ၣ်လီၤဘၣ်ဒီး အမ့ၢ်က့ၤန့ၢ်ဘၣ်က့ၤဝဲလၢမုၢ်တနံၤဘၣ်ဖုးဒီး အဝဲစံးဘှါယဲအကျဲခဲလၢာ်လီၤနီၤ. ခီဖျိ Crimea န့ၣ် ကဲဝဲဒၣ် Ukraine အသးခိၣ်မ့ၢ် ဒီးလၢ Crimea န့ၣ်က့န့ၣ် ကဲစ့ၢ်ကီးဝဲ Russia အတၢ်လိၣ်ဘၣ်နီၤ. အဝဲဘၣ်မနုၤလဲၣ် တၢ်လၢ ဟီၣ်ခိၣ်လၢအအိၣ်ဘူးဝဲဒၣ်ဒီးပီၣ်လဲၣ်န့ၣ် မ့ၢ်ဝဲဒၣ် တၢ်လီၢ်အဘၣ်လီၤနီၤ လၢပှၤကမၤဝဲဒၣ် port စံးဘှါယဲကျဲမနုၤမတၤမ့ၢ်နီၤ သ့ၣ်တဖၣ်န့ၣ် နကဆီလီၤဝဲဒၣ်န Romania နကမၤလဲၣ်မၤကၤ မ့ၢ်တၢ်လၢအညီခဲလၢာ်လီၤ. အဃိန့ၣ် Ukraine န့ၣ် တၢ်အိၣ်ကလီတၢ်တပဲၢ်အံၤလီၤနီၤ. အဃိန့ၣ် တၢ်အဝဲ Donetsk သ့ၣ်တဖၣ်အံၤ ခဲကဲလၢ free သးခဲကဲ မ့ၢ်အိၣ်ဝဲဒၣ်လၢ Russia control ပူၤနံၣ်ဆံခံဆံ ပတသ့ၣ်ညါဘၣ်မ့ၢ်နီၤ. ဒီးခဲကဲမ့ၢ်ကဲထီၣ်ဒီး Russia တၢ်န့ၣ် Ukraine န့ၣ် အကပၢဘၣ်ဝဲဒၣ် Ukraine အကီၢ်ဖဲဖဲတစဲးဖိလီၤဒီး အကပၢဘၣ်ဝဲဒၣ် ပီၣ်လဲၣ်သူန့ၣ် အိၣ်က့ၤဖဲတစဲးဖိလီၤ. အဝဲန့ၣ်န့ၣ် အစံးဘှါယဲကျဲတၢ်တအိၣ်လၢၤဘၣ်နီၤ လၢအကဆှၢတၢ်လၢပီၣ်လဲၣ်တခီပၤမ့ၢ်နီၤ. ဘၣ်မနုၤအဃိလဲၣ် ခဲခဲအံၤဒီးပီၣ်လဲၣ်အီၤဒီး စံးဘှါယဲတဂ့ၤဒီး အတက့ၢ်ဆှၢတၢ်လၢခိအီၤဒုဒီး တၢ်လၢမူလၢစ့အါအံၤမ့ၢ်နီၤ ဒ်သိးပတဲန့ၣ်မ့ၢ်နီၤ. အန့ၣ်တခါ အဃိသတးန့ၣ်နီၤ စံးဘှါယဲကျဲမ့ၢ်အိးထီၣ်လၢပီၣ်လဲၣ်သူလံဘျီဒုန့ၣ် ပကတဲလဲၣ် တၢ်ဒုးမ့ၢ်တအိၣ်လၢၤဘၣ်ဒီး စံးဘှါယဲအိးထီၣ်လံ လၢ Russia ဒီးပှၤတထုးက့ၤ sanction အဝဲမၤစံးဘှါယဲတသ့ဘၣ်မ့ၢ်ဧါ. အစမးဒိၣ်မး Russia န့ၣ် အစမးဒိၣ်မးမ့ၢ်နီၤ အဖျဲးဒိၣ်မး မ့ၢ်တဲကွၢ် မ့ၢ်ပကွၢ်တကပၤမး အသ့ၣ်ညါဝဲအဃိသတးန့ၣ်ဒီး တၢ်ဒုးဝံၤလံ ပီၣ်လဲၣ်ကျဲအိးထီၣ်လံ ပှၤတၢ်အိးထီၣ်န့ၢ်ယၤ စံးဘှီယဲကျဲ ယကဘၣ်လဲၤဆါတၢ် ပ့ၢ်ဝဲလဲၣ်မ့ၢ်ဧါ ယလဲၤဆါတၢ်ကန့ၢ်ဝဲဒၣ်လၢထံကီၢ်တနီၤလီၤ ယအဲၣ်ဒိးဆါတၢ်လၢအမဲရကၤ ယအဲၣ်ဒိးဆါတၢ်လၢ ထံကီၢ်ဂုၤဂၤနာ်က့ ယလဲၤတသ့ဘၣ် ခီဖျိသးလၢတၢ် sanction သ့ၣ်တဖၣ်န့ၣ်အဖီခိၣ်မ့ၢ်နီၤ အဃိသတးန့ၣ်ဒီး လၢအကျါန့ၣ် ပမ့ၢ်ကွၢ်က့ၤ တၢ်ခံထံၣ်လၢအတလိၤတဃီၤလိာ်သးဒီး peace talk လၢအမ့ၢ်ဝဲဒၣ် နီၣ်ဂံၢ်ဃုဒီး နီၣ်ဂံၢ်နွံမ့ၢ်နီၤ အနီၢ်ကီၢ်နီၣ်ဂံၢ်ဃုန့ၣ် sorry နီၤ အနီၢ်ကီၢ်နီၣ်ဂံၢ်ဃုန့ၣ် အတလိၣ်ဘၣ်ဝဲဒၣ်လၢ အဝဲ table ခိၣ်မ့ၢ်နီၤ ဘၣ်မနုၤဃိလဲၣ် တၢ်နီၣ်ဂံၢ်ဃုတခါန့ၣ်ဃီဒီး ဖဲမဟါက အဝဲသ့ၣ်မၤတၢ်အၢၣ်လီၤဝံၤလံဒီး ကိးမုၢ်နံၤတနီၤမ့ၢ်နီၤ လၢ အဝဲဒၣ်အမဲရကၤကိးမုၢ်နံၤတနီၤ ကလဲၤခူၣ်ဝဲဒၣ် လၢၢ်သ့ၣ်မနုၤသ့ၣ် ကလဲၤမၤဝဲဒၣ် natural resource ဖဲန့ၣ်မ့ၢ်နီၤ ဒီးပတဲတဲဒီး နီၣ်ဂံၢ်နွံစ့ၢ်ကီး ဘၣ်ဃးလၢထုးဝဲဒၣ် sanction သ့ၣ်တဖၣ်နာ်က့န့ၣ် ထုးဝဲဒၣ် sanction သ့ၣ်တဖၣ်နာ်က့န့ၣ် အဝဲဒၣ် မ့ၢ်အကြၢးအကြၢး အသုဆိကမိၣ်ကလဲၣ် ယတသ့ၣ်ညါဘၣ်မ့ၢ်နီၤ အဝဲအံၤဟီဒုးတမၤကြီအသးနီတဘျီဘၣ်လၢအဝဲဒၣ် အမဲရကၤန့ၣ် တခီမ့ၢ်တခီမ့ၢ်န့ၣ် ထံၣ်ဝဲဒၣ်လၢ Russia န့ၣ် မ့ၢ်ဝဲဒၣ်ဒုၣ်ဒါနီၤ တၢ်လၢအဝဲအထီဒါဝဲဒၣ်မ့ၢ်သ့န့ၣ် ဂုာ်ကျဲးစၢးထီဒါဝဲ ခဲကဲအီၤဒုးဒီး အဝဲဒၣ်အမဲရကၤဒီး Russia န့ၣ် ကထုးဝဲဒၣ် sanction ဒီး အဝဲသ့ၣ်ကက့ၤမၤသကိးဝဲဒၣ်လၢမုၢ်ကျိၤဝဲၤကွာ် ဒီးဘၣ်ဃးဝဲဒၣ်လၢတၢ်လဲၤတၢ်ဆါဝဲဒၣ် power energy န့ၣ်လီၤ. အဝဲန့ၣ်န့ၣ်တခါ အဃိသတးန့ၣ်ဒီး ပမ့ၢ်က့ၤကွၢ်ကဒီးခဲကဲအံၤ Ukraine နီၤ ဘၣ်ဃးလၢနီၣ်ဂံၢ်ဃုနီၤ အဝဲနီၣ်ဂံၢ်ဃု natural resource န့ၣ် ခဲလၢာ်ခဲဆ့ဒုးဟ့ၣ်တသ့ဘၣ် Ukraine တဲဝဲဒုးဟ့ၣ်ခဲလၢာ်တသ့ဘၣ်နီၤ ဘၣ်မနုၤဃိလဲၣ် စံးတၢ်န့ၣ်ဒီးတၢ်ဒုးဝံၤလံနီၤ မ့ၢ်ကဟဲခူၣ်မနုၤ ကဟဲခူၣ်မနုၤ ကဟဲမၤမနုၤလဲၤလိာ်မ့ၢ်ဧါ ကလဲၤဆါလဲၤလိာ် တလၢ Ukraine ဟီမး ခဲကဲသုထံၣ် Ukraine အဂီၢ်တၢ်အိၣ်မံၤမံၤ ယတထံၣ်တၢ်နီတမံၤဘၣ်ယဲ ယထံၣ်လီၤဘၣ်ယၤ Ukraine ကဒိးန့ၢ်ဘၣ်တၢ်နီတမံၤမး အိၣ်ထဲ Ukraine ဘၣ်ဟ့ၣ်လီၤပၠးဒီးအကီၢ် ဘၣ်ဟ့ၣ်လီၤခဲလၢာ် ဘၣ်လဲၤမံအီၤခဲလၢာ်ဘျီဒုဒီး အဝဲ အဂီၢ် အိၣ်ဝဲတထံၣ်က့ တအိၣ်နီတထံၣ်လၢၤဒီးဖဲမ့ၢ်နီၤ နမ့ၢ်က့ၤကွၢ်မ့ၢ်နီၤ တအိၣ်နီတထံၣ်လၢၤဘၣ် အဝဲ Ukraine တဲဝဲဒၣ် မ့မ့ၢ်ဒ်န့ၣ်လၢယဂီၢ်မး security guarantee မး တအိၣ်နီတမံၤမံၤ ဘၣ်ဆၣ်သနာ်က့န့ၣ် ဒ်သိးပတဲညါညိဝဲဒၣ်လၢ အဒိမ့ၢ်နီၤ တၢ်ပတုာ်တၢ်ခးမ့ၢ်အိၣ်ထီၣ်ပှၢ်တၢၢ်န့ၣ် မ့ၢ်အသီ30ဧါ မ့ၢ်တနံၣ်ဧါ နံၣ်ဆံဧါ ပတသ့ၣ်ညါဘၣ်မ့ၢ်နီၤ လၢအမ့ၢ်ကဲထီၣ်ကန့ၣ် သုးလၢအအိၣ်ကတီၤသးတဖု ဒ်သိးပတဲဝဲဒၣ်လၢ ပကိးဝဲဒၣ် coalition of willing လၢအဝဲဒၣ် Europe ထံကီၢ် အဲကလံးသ့ၣ် Germany France သ့ၣ် ပာ်ဖှိၣ်သးဒီးကျဲၤဝဲဒၣ်သုးတဒူၣ်န့ၣ်ဟီန့ၣ် ကဟဲဆီလီၤဝဲဒၣ် ကဟဲကွၢ်ဝဲဒၣ်တၢ်ဘံၣ်တၢ်ဘၢ သိးလၢ Russia န့ၣ် သုတ မၤဟးဂီၤဝဲဒၣ်တၢ်အၢၣ်လီၤသ့ၣ်မ့ၢ်နီၤ အဝဲသ့ၣ်ကဟဲဆီလီၤဝဲဒၣ်အပိၢ်စၢ်ဒ်သိး UN န့ၣ် သုးအသုးအဝဲဒၣ် peace army တရၢန့ၣ်မ့ၢ်နီၤ အပိၢ်စၢ်ကဲန့ၣ်မ့ၢ်နီၤ peacekeeper တရၢန့ၣ် အပိၢ်စၢ်ကဲန့ၣ် အဃိဒီး Ukraine မ့မ့ၢ်ဒ်န့ၣ်ဟီဒုဒီး နကဟဲခူၣ်ခူၣ်တၢ်လၢကၠီ ခဲခဲဒီး ယသဝီ ယခူယဝ့ၢ်အံၤ ကမျၢၢ်ဖိဟံၣ်ဃီတၢ်မုၢ်တၢ်ဆါဟံၣ် ကၠိကီၢ်လၢအလီၤပှီၤသ့ၣ်တဖၣ်မ့ၢ် မုၢ်အသးကဟဲဘီစဲးယၤလီၤ ယကဘၣ်လဲၤဟံးစ့ဖျိး ဘၣ်မနုၤဃိလဲၣ် တၢ်ဒုးမ့ၢ်ဝဲလီၤ အဝဲနာ်က့ဒီး အဒိ မ့ၢ်ခူၣ်ဘၣ်က့ၤကီအသိအချါ မ့ၢ်အ rare earth သ့ၣ်မ့ၢ်ဆါဘၣ်ဝဲဒုဒီး ကန့ၢ်က့ၤဝဲဒၣ်စ့တခါစ့ၢ်ကီး လၢအဝဲကက့ၤဘှီထီၣ်က့ၤဝဲဒၣ်အခူဝ့ၢ်မ့ၢ်ယါ ပှၤမၤစၢၤဒုးကအိၣ်လီၤတံၢ်လံ ဘၣ်ဆၣ်န့ၣ် အဝဲတၢ်သံကွၢ်ခဲကဲန့ၣ် လၢအမဲရကၤအိၣ် လၢ table ခိၣ်လၢတၢ်ဂ့ၢ်နွံထံၣ်အကျါအံၤန့ၣ် လၢအဝဲဒၣ် Ukraine ဒိးန့ၢ်ဘၣ်တၢ်ဘျုးတၢ်ဖှိၣ်န့ၣ် အိၣ်ပှဲၤထံၣ်လဲၣ် တအိၣ်နီတထံၣ်ဘၣ် ဒီးတၢ်အုၣ်ကီၤ security guarantee အိၣ်တအိၣ်နီတထံၣ်ဘၣ် အိၣ်ဒၣ်ထဲလၢ Ukraine န့ၣ် ဘၣ်ဟ့ၣ်ဟ့ၣ်ဟ့ၣ်လဲၤလဲၤ ပတုၤလၢ ပီၣ်လဲၣ်သူဧါဒီး တအိၣ်တ့ၢ်လၢၤဘၣ် အိၣ်တ့ၢ်က့ၤထဲ ဆံဆၣ်ခံဖိတဘ့ၣ် ထံကီၢ်ဒီးကဘၣ်ဟ့ၣ်လီၤနီၤ အဝဲဒၣ်လၢကၠီမ့ၢ်တဲန့ၣ် ဟ့ၣ်လီၤဃုာ်ဒီးအဃံအကွဲဒီး အချံအသၣ်န့ၣ် ခဲလၢာ်ခဲဆ့န့ၣ် ဝံၤလီၤလိၣ်ပာ်တ့ၢ်နီတမံၤ ပတုၤလၢ Ukraine အဝဲဒၣ် မတၤလဲၣ် မတၤလဲၣ် အပှၤကလုာ်တဂၤန့ၣ် လဲၤပာ်လၢ museum န့ၣ် ဟ့ၣ်ကၢန့ၣ်ဝံၤလီၤနီၤ မ့ၢ်တဘၢဘၢန့ၣ်ညါန့ၣ် ဟ့ၣ်လီၤခဲလၢာ်လၢအကစၢ်ဒီးသးဘၣ်က့ၤဘှီထီၣ်က့ၤသးစံးသးဘၣ်မၤစၢၤလီၤ စံးဘှီယဆူမဲာ်ညါ ဘၣ်မၤဘၣ်အီၣ်ဘၣ်လဲၤမၤထီၣ် အဃိသတးန့ၣ်ဒီး အဝဲတၢ်သံကွၢ်အံၤန့ၣ် အဝဲဒၣ် Donald Trump ဒုး စံးဆၢတၢ်နီတမံၤဘၣ် အသ့ၣ်ညါလၢအသးထီၣ်တၢ်တခါလီၤက့ အဃိသတးန့ၣ် ဘၣ်ဃးဝဲဒၣ်လၢတၢ်ဂ့ၢ်နွံထံၣ်န့ၣ် သမူသကိးသ့ၣ်သုဝဲသုထံၣ်ကဲလဲၣ်ဒုး ယတသ့ၣ်ညါဘၣ်နီၤ လၢပမၤန့ၢ်ဝဲဒၣ်တၢ်ကစီၣ်လၢတနံၤညါတၢ်အိၣ်ဖှိၣ်တကဲထီၣ်ဘၣ်န့ၣ် ခီဖျိသးလၢတၢ်ဂ့ၢ်နွံထံၣ်န့ၣ် ဖျါထီၣ်ဆိ အမ့ၢ်တဖျါထီၣ်ဆိဘၣ်ဒုး အမ့ၢ်တဖျါထီၣ်ဆိဘၣ်သ့ၣ်ဂ့ၤ ဆိကမိၣ်သး အမ့ၢ်လဲၤဝဲဒၣ် table ခိၣ်နာ်က့ တမ့ၢ်လၢ Ukraine ကတူၢ်လိာ်ဘၣ် ခဲခဲအံၤန့ၣ် ပိာ်ထွဲထီၣ်ခံလၢတၢ်ဒ်အံၤဖီခိၣ်န့ၣ် ပိာ်ထွဲထီၣ်ခံလၢတၢ်ဒ်အံၤဖီခိၣ်န့ၣ်ဒီး Ukraine န့ၣ် တတူၢ်လိာ်ဘၣ်ဒီး Donald Trump သးထီၣ်တၢ်န့ၣ် အဝဲအံၤန့ၣ် တၢ်တဘျီညါအံၤ ဘၣ်မနုၤလဲၣ် အမဲရကၤ အဝဲဒၣ် Marco Rubio လၢအကဲဝဲဒၣ် foreign minister န့ၣ် တဲဝဲဒၣ်လံ တဘျီညါအံၤ မ့ၢ်ကဲထီၣ်ကဲထီၣ် မ့ၢ်တကဲထီၣ်န့ၣ် တမၤဃုာ်လၢၤဘၣ် တမၤဃုာ်လၢၤဘၣ်ဆိဒီး အဝဲကအါလီၤက့ၤဝဲဒၣ် မူဒါန့ၣ်လၢ Europe ခိၣ်နၢ်စုပူၤန့ၣ်လီၤ. မ့ၢ် Germany ကဟံးမူဒါ France ကဟံးမူဒါ Italy ကဟံးမူဒါ သ့ၣ်ညါဘၣ်နီၤ ကကွၢ်လီၤဒီးမဲာ်ဒီးကမၤဝဲဒၣ်န့ၣ်လီၤ တဘျီအခါ 24 hour ဒီး ယစဲးဖိဒီး Zelensky ယစဲးဖိဒီး Putin ယမ့ၢ်တဲန့ၣ် ပြဲးလီၤဖီလီၤ ပြဲးပြဲး အခံဆံလွံၢ်တကဲထီၣ် အပှဲၤလါလီၤ တၢ်တကဲထီၣ်လၢနီတပူၤ အသ့ၣ်ညါဘၣ်လၢတၢ် detail သ့ၣ်တဖၣ်န့ၣ် အိၣ်အါမးလၢ ကကဲထီၣ်လိၣ်ထီၣ်ဒီး အဆိကမိၣ်ဝဲလၢအကတဲ Ukraine ခဲလၢာ်ဒီး ကန့ၢ်ဒီး Ukraine န့ၣ်ကအသိၣ်မှံၤအိၣ်က့ တၢ်နကဲပှၤတကလုာ် နကဲဒီးကီၢ်ဒီတဘ့ၣ်ညါဒီး ဒ်သိးပှၤတဲန့ၣ် ဟ့ၣ်လီၤဝဲအံၤ ဟ့ၣ်လီၤဝဲအံၤ မၤကဲအံၤ မၤကဲအံၤ လၢနဂီၢ်ဒီး တၢ်ဒီသဒၢတၢ်ဘျုးတၢ်ဖှိၣ်တၢ်အိၣ်နီတမံၤအလွဲၢ်ခဲလၢာ်ခဲဆ့န့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ ပတဲဝဲဒၣ် တၢ်ဟ့ၣ်လီၤဝဲဒၣ် Crimea မ့ၢ်ဂ့ၤ, တၢ်ပာ်ပနီၣ်ပာ်စၢၤဝဲဒၣ်တကၠိၢ်တလီၢ်ဝဲဒၣ်ကီၢ်ရ့ၣ်လွံၢ်က့န့ၣ်ဆူ Russia မ့ၢ်ဂ့ၤန့ၣ် အဝဲန့ၣ်ဟးဂီၤဝဲဒၣ်လၢ ထံကီၢ်တဘ့ၣ်ဘ့ၣ်တၢ်သိၣ်တၢ်သီလၢပကိးဝဲဒၣ် territory အဝဲဒၣ် integrity မ့ၢ်နီၤ, territory integrity န့ၣ် လၢတၢ်ပာ်လီၤဝဲဒၣ်လၢ UN တၢ်သိၣ်တၢ်သီမ့ၢ်ဂ့ၤ အိၣ်စ့ၢ်ကီး ထံကီၢ်တဘ့ၣ်ဘ့ၣ်န့ၣ် တဘၣ်ဟး မၤနၢၤအီၣ်ဃီၣ်ဒုးန့ၢ်ဆူၣ်ဝးန့ၢ်ဆူၣ်လၢဟီၣ်ခိၣ်ကပံာ်ဘၣ်မ့ၢ်နီၤ, အဃိသတးန့ၣ်ဒီးလၢတၢ်ဂ့ၢ်ကဲအဃိန့ၣ်ဒီး Russia မၤဝဲဒၣ်ဒ်အံၤ, လၢခံဒီးတၢ်ပာ်ပနီၣ်န့ၢ်အီၤ, အိၣ်အိၣ်ဒီးမၤကဒီးဒီးတၢ်ပာ်ပနီၣ်န့ၢ်အီၤ, အဝဲအံၤန့ၣ် ကဲထီၣ်က့ၤဝဲဒၣ်တၢ်ကွၢ်လိမၤဒိးလၢထံဂုၤကီၢ်ဂၤသ့ၣ်တဖၣ်န့ၣ် လၢမနုၤမးအသိၣ်အသီမးဒီသဒၢဝဲဒၣ်ထံကီၢ်တဘ့ၣ်တဘ့ၣ်န့ၣ်လၢၤဘၣ်. ဒီးထံကီၢ်လၢအဒိၣ်သ့ၣ်တဖၣ်န့ၣ် ကဒီသဒၢထံကီၢ်လၢအဒိၣ်လီၤ. ဒီးထံကီၢ်လၢအဆံးသ့ၣ်တဖၣ်န့ၣ် ကဘၣ်နးလီၤ. ဒ်သိးအဒိကွၢ်ဝဲဒၣ်ဒိ Ukraine ခဲကနံၣ်အံၤန့ၣ် အဝဲဒၣ် Donald Trump တဲဝဲအံၤ ဟ့ၣ်လီၤဝဲဒၣ် Russia တၢ်တခါအံၤယဲၢ် တခါန့ၣ်မၤကဲအံၤ မၤကဲနဲနဘၣ်မၤကဲအံၤ တၢ်ခးတအိၣ်နီတဘ့ၣ်ဒီး ပှၤမ့ၢ်တဲမၤယဲဒီးတမၤထီၣ်ဝဲက့ဘၣ်. လၢန့ၣ်ဒိၣ်အခးအိၣ်မ့ၢ်ဧါ. ခဲကနံၣ်န့ၣ် ဆိ Donald Trump အခးအိၣ်ဧါ, Donald Trump အခးတအိၣ်ဘၣ်. တိၢ်ဒီး Russia ခဲကနံၣ်အံၤန့ၣ် ပှၤလၢအဖီၣ်ဝဲဒၣ်ခးအါဒီးကဲဝဲဒၣ် Russia လီၤ. Russia မၢဝဲဒၣ် Donald Trump, Donald Trump မၤတကဲထီၣ်လၢၤဘၣ်အဖီခိၣ်န့ၣ်ဒီး Donald Trump ကပြးစုပြးခီၣ်လီၤ. ဒီးအဝဲကအးလီၤဝဲဒၣ်ဆူ Europe စုပူၤ သုကမၤယဲလဲၣ်, သုကကျဲၤ သုကဒီသဒၢ သုကဒုးအကွၢ်လၢကမၤ အဝဲန့ၣ်န့ၣ် မၤဝဲတဘၣ်လၢၤဘၣ်မ့ၢ်နီၤ, ကသံၣ်တအိၣ်လၢၤဘၣ် ဒ်သိးပတဲန့ၣ်မ့ၢ်နီၤ, တၢ်အကသံၣ်တရၢန့ၣ် ဟီဒၣ်တမျိုးတပါယဲလဲၣ်နီၤ, ကသံၣ်တရၢဟီတ professional တၢ်လၢပတဲ peace talk န့ၣ် ဘၣ်မ့ၢ်ခံကပၤလၢန့ၣ် fair fair မ့ၢ်နီၤ, fair fair ဒီးခံကပၤလၢတူၢ်လိာ်ဒီး အဝဲန့ၣ်ကကဲထီၣ်ဝဲဒၣ် peace talk ဒီး နကန့ၢ်ဘၣ် Nobel Peace Prize အတၢ်န့ၣ်တမ့ၢ် လဲၤ order လီၤ Ukraine ဘၣ်မၤမၤကဲလၢ Russia အဒုး လီၢ်ကီလၢလၢ Ukraine အတၢ်တန့ၢ်နီတမံၤလၢၤအဃိန့ၣ်ဒီး Ukraine တူၢ်လိာ်အဃိန့ၣ် peace talk ကဲထီၣ်တသ့နီတဘျီဘၣ်လၢတၢ်ဂ့ၢ်ဝဲန့ၣ်လီၤ. ကသံၣ်တအိၣ်လၢၤဘၣ် မ့ၢ်တဲလိၤလိၤန့ၣ်မ့ၢ် ယတဲကဲလီၤ သုကနၣ်မုာ်မုာ်တသ့ၣ်ညါဘၣ် နမ့ၢ် follow တၢ်ကစီၣ်န့ၣ် နကနၢ်ဟူဝဲဒၣ်ကဲန့ၣ် နပဲာ်ထံနီၤဖးဝဲဒၣ်ဘၣ်လီၤမ့ၢ်နီၤ. အန့ၣ်တခါလၢပတဲဘၣ်နီၤသးအဃိသတးန့ၣ်ဒီး ဘၣ်မနုၤအဃိလဲၣ် တၢ်အမဲရကၤတိၤဃာ်ဝဲဒၣ်တနွံညါအံၤလီၤနီၤ, အစဲးခံကတၢၢ်တနွံညါအံၤဒီး တနွံညါအံၤလါတလၢာ်ဒံးဘၣ် လါကလၢာ်တထီၣ်ဒီးခံတနွံတစဲးဖိနီၤ, အစဲးခံကတၢၢ် April အလၢာ်န့ၣ်လီၤ. Donald Trump န့ၣ် လီၤကီဝဲဒၣ်လၢ peace talk န့ၣ် ကဘၣ်ကဲထီၣ်လိၣ်ထီၣ်ဝဲဒၣ်လၢ under the proposal seven point အံၤမ့ၢ်နီၤ, လၢတၢ်နွံထံၣ်အဖီလာ်အံၤန့ၣ်လီၤ. ဒီးလီၤဂာ်လၢတညီဒိၣ်ဘၣ် သနာ်က့ဒီး ပကနၣ်ထွဲခံသ့ တၢ်ဆၢကတီၢ်အိၣ်လၢတဘျုးသီဒံးနီၤ, မ့ၢ်ကမၤဝဲကဲလဲၣ် ကပာ်တ့ၢ်ညီ ဝဲပှၢ်တၢၢ်ဟီဒ်ဒီး ပက keep update လိာ်သးမ့ၢ်နီၤ, အလီၤတိၢ်လီၤဆီမ့ၢ်အိၣ်န့ၣ် စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢပတဲလိာ်သး ဘၣ်ဃးဝဲဒၣ်လၢ Ukraine တၢ်ကစီၣ်တၢ်ပိာ်ထွဲတခါအံၤ ပနၢ်ဟူဘၣ်ဒၣ် update လၢတစဲးဖိ, ဒီးပကထံၣ်လီၤကဒီးသးလၢတၢ်ကစီၣ် update သးလၢလီၢ်ခံ, မ့ၢ်ခဲကမ့ၢ်ယဘၣ်ဟဲတ့ဝဲဒၣ် Houthi ခးလိာ်သးဒီး အမဲရကၤတစဲးဖိ, ယကွၢ်စၢ်ကွၢ်မး ယကလဲၤကွၢ်တၢ်ကစီၣ်မ့ၢ်နီၤ, ယကွၢ်ဘၣ်ယၤမ့ၢ်ချုးအီၤဒီး ယကဟဲတဲမ့ၢ်နီၤ, မ့ၢ်တချုးဘၣ်ဒီး ယမ့ၢ်လီၤမၢ်န့ၣ် ဘၣ်သ့ၣ်ညါလၢ အလီၤတိၢ်လီၤဆီဒိၣ်ဘၣ်မ့ၢ်နီၤ, တၢ်ဘျုးလီၤ.